စံးဘျုးက့ၤကစၢ်ယွၤဒိၣ်မးလီၤ. ကစၢ်ယွၤပာ်မူပာ်ဂဲၤဒံးပှၤ, ဒီးကစၢ်ယွၤပာ်မူပာ်ဂဲၤဒံးယနီၢ်ကစၢ်ဒၣ်ယဲ, ဒီးတဂီၤညါအံၤန့ၣ် ကစၢ်ယွၤဂံၢ်ဒံးယၤလၢပှၤမူအကျါ, ဒီးဟဲဆၢထၢၣ်ဘၣ်ကဒီး လၢတၢ်မဲာ်ညါ, လၢကစၢ်ယွၤအတၢ်လုၢ်လီၢ်စီဆှံ, လၢတၢ်ဘူၣ်သကိးဘါသကိးဒ်အသိးအသီတဘျီန့ၣ်ဘၣ်တၢ်ခွဲးတၢ်ယာ်လၢကစၢ်ယွၤအဃိဒီးစံးဘျုးယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီး မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး လၢမုၢ်တဂီၤညါအံၤန့ၣ် သုဆၢနၢ်ဟူဘၣ်ကစၢ်ယွၤကလုၢ်ကထါ ဒီးသုဘူၣ်သကိးဘါသကိးတၢ်ဒီးပှၤအဃိဒီးစံးဘျုးဘၣ်သုကိးဂၤဒဲးလီၤ. မ်ယွၤအဘျုးဖှိၣ်တၢ်ဆိၣ်ဂ့ၤ ထူးထီၣ်န့ၣ် ကလီၤဘၣ်လၢသုလိၤကိးဒံကိးနီၢ်ဂၤဒဲးန့ၣ်တက့ၢ်. မုၢ်တဂီၤညါအံၤ ကစၢ်ယွၤကလုၢ်ကထါ လၢကကတိၤတၢ်ဒီးပှၤန့ၣ် ဘၣ်ဃးဒီးတၢ်ဂ့ၢ် လၢမုၢ်တဂီၤညါယဃုထၢအီၤန့ၣ်, ဒီးယတၢ်ဘၣ်ထွဲလံာ်စီဆှံဖိအိၣ်ဝဲဒၣ်သၢတီၤန့ၣ်လီၤ. တၢ်တၢတတီၤန့ၣ် လံာ်ယိၤၡူ, လံာ်ယိၤၡူအဆၢဒိၣ် 3 အဆၢဖိ 5, လံာ်ယိၤၡူအဆၢဒိၣ် 3 အဆၢဖိ 5, ဒီးစီၤယိၤၡူစံးဘၣ်ပှၤဂီၢ်မုၢ်, မၤစီဆှံလီၤသုသးတက့ၢ်. အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါခဲဂီၤကိာ်န့ၣ်လီၤ. ဒီးခံတီၤတတီၤတၢ်ဘၣ်ထွဲန့ၣ် ထါစံးထီၣ်ပတြၢၤ 51 အဆၢဖိ 10, ယွၤဧၢ, မၤက့ၤယသူၣ်ကဆှဲယသးကဆှီတက့ၢ်, ဒီးမၤက့ၤယသူၣ်ဂၢၢ်ယသးကျၢၤလၢယပူၤတက့ၢ်. ဒီးသၢတီၤတတီၤန့ၣ် 1 ၡမူၤအ့လး အဆၢဒိၣ် 16 အဆၢဖိ 5, ဒီးစံးဝဲဒၣ်, ယဟဲဒီးတၢ်ဃူတၢ်ဖိးဒ်သိးယကလုၢ်တၢ်လၢယွၤအဂီၢ်လီၤ. မၤစီဆှံလီၤသုသး, ဒီးဟဲဒီးယၤဆူတၢ်လုၢ်တက့ၢ်. ဒီးအဝဲဒၣ်မၤစီဆှံစီၤယံၤၡဲအဖိခွါတဖၣ်, ဒီးကိးအီၤဆူတၢ်လုၢ်လီၤ. တဂီၤညါအံၤန့ၣ် ကစၢ်ယွၤအကလုၢ်ကထါ လၢကကတိၤတၢ်ဒီးပှၤ ခီဖျိဝဲဒၣ်လၢ မ့ၢ်ကယိၤၡူဆၢဒိၣ် 3 အဆၢဖိ 5, စီၤယိၤၡူစံးဘၣ်ပှၤဂီၢ်မုၢ် မၤစီဆှံလီၤသုသး, အဂ့ၢ်ဒ်အံၤ, ယွၤကမၤတၢ်လီၤလးတဖၣ်လၢသုကျါန့ၣ်လီၤ. အဝဲအံၤပကပျဲကစၢ်ယွၤကတိၤတၢ်ဒီးပှၤ လၢမုၢ်တဂီၤညါအံၤန့ၣ်လီၤ. လၢလံာ်စီဆှံဖိတတီၤအံၤန့ၣ် ဒီးယသ့ၣ်နီၣ်ထီၣ်က့ၤ လၢယနီၢ်ဆံးအခါန့ၣ် ပအိၣ်လၢသဝီပူၤဆၢကတီၢ် ပဘူၣ်ယွၤဘါယွၤဘၣ်ဂ့ၤဂ့ၤဘၣ်ဘၣ် ပအိၣ်ဒီးပသရၣ်သရၣ်မုၣ်သ့ၣ်တဖၣ် လၢသိၣ်လိပှၤလၢကစၢ်ယွၤကလုၢ်ကထါလီၤ. ဘၣ်တနံၤန့ၣ် ယနီၢ်ဆံး ယသ့ၣ်ညါတၢ်လံ, သရၣ်မုၣ်တဂၤန့ၣ် အဝဲကိးယၤ, အဝဲတဲဖိမုၣ်ဒီး ပကလဲၤဘါယွၤဒီးလီၤ. ခဲကၢၣ်တစဲးန့ၣ် ပကလဲၤဘါယွၤ, ဒီးပဖိသၣ်ဒ်ပမ့ၢ်ဖိသၣ်န့ၣ် ပဂဲၤလိာ်ကွဲ, ပဘၣ်အၢဘၣ်သီလီၤ. ပကလဲၤဘါယွၤဒီး က့ၤမၤကဆှီနသး, က့ၤလုၢ်ထံလုၢ်နိ, လဲၤကူလဲၤကၤဒီး ခဲကၢၣ်တစဲးန့ၣ် ပကလဲၤဘါယွၤ ယကဟဲကိးနၤ, ဒီးယသ့ၣ်နီၣ်ထီၣ်က့ၤတၢ်မၤအသးဒီးယၤ မ့ၢ်ဝဲဒၣ်န့ၣ်လီၤ. တနံၤညါအံၤန့ၣ် စီၤယိၤၡူကတိၤတၢ်ဒီးပှၤဂီၢ်မုၢ်သ့ၣ်တဖၣ် လၢမၤစီဆှံလီၤသုသး, မ့ၢ်စ့ၢ်ကီးတၢ်ကတိၤလၢအဝဲကတိၤတၢ်ဒီးပဝဲနၤယၤသ့ၣ်တဖၣ်လၢမုၢ်မဆါတနံၤညါအံၤန့ၣ်လီၤ. မ့ၢ်လၢပတစီဆှံအဃိသတးဒီး တၢ်ကတိၤကစၢ်ယွၤကတဲဘၣ်စ့ၢ်ကီးပှၤ, စီၤယိၤၡူတဲဘၣ်စ့ၢ်ကီးပှၤလၢတဂီၤညါအံၤ လၢပကဘၣ်မၤကဆှီပသးလီၤ. မ့ၢ်ဂ့ၢ်ဒ်လဲၣ်န့ၣ် ကစၢ်ယွၤလၢပဘါအီၤတဂၤန့ၣ် မ့ၢ်ဝဲဒၣ်တၢ်စီတၢ်ဆှံအကစၢ်အသိးန့ၣ် အဝဲဒၣ်စ့ၢ်ကီးမ့ၢ်ပှၤတဂၤလၢအဲၣ်ပှၤလၢတၢ်အဲၣ်ထူယိာ်ဒီး မ့ၢ်ပှၤလၢအပျၢ်ပတၢ်ကမၣ်တဘိယူၢ်ဃီ, ဒီးတကးဘၣ် မ့ၢ်ဝဲဒၣ်ကစၢ်တဂၤလၢအဟ့ၣ်ကီၤပှၤ, အဟ့ၣ်ပှၤတၢ်အုၣ်ကီၤလၢပဂီၢ် လၢတၢ်အိၣ်မူလၢဘၣ်ဃးဒီးခဲကိာ်တဃၣ်မ့ၢ်ဂ့ၤ ခဲအံၤတဃၣ်မ့ၢ်ဂ့ၤ, ဘၣ်ဆၣ်သနာ်က့ဒီး ဘၣ်ထွဲဒီးတၢ်စီတၢ်ဆှံန့ၣ် ကစၢ်ယွၤ အဝဲဒၣ်တမၤစၢ်လီၤအနီၣ်တၢ်ဘၣ်. မ့မ့ၢ်တခီ အဝဲဟ့ၣ်ဂံၢ်ဟ့ၣ်ဘါပှၤလၢ ပကဘၣ်မၤကဆှီပသး မၤလီၤတံၢ်လီၤဆဲးက့ၤပသး, ကစၢ်ယွၤဘၣ်အသးလၢပကမၤကဆှီပသးဝံၤဒီး ပကအးလီၤပသးလၢကစၢ်ယွၤအစုပူၤန့ၣ်လီၤ. တၢ်ကဆှဲကဆှီ, ပဝဲကိးဂၤဒဲး ပကအဲၣ်တၢ်ကဆှဲကဆှီလီၤ. ဒ်ပသးလီၤပနီၢ်ခိကဆှဲကဆှီ, ပအိၣ်ဒီး ပအိၣ်ကဆှဲကဆှီအသိးန့ၣ်ဒီး လၢသူၣ်လၢသးစ့ၢ်ကီးန့ၣ် ကစၢ်ယွၤသးလီဝဲဒၣ် လၢပကအိၣ်ဒီးသးလၢအကဆှဲကဆှီမ့ၢ်နီၤ. အဃိသတးန့ၣ် ကစၢ်ယွၤလိၣ်ဘၣ်ဝဲလီၤ. စီၤဒၤဝံး အဝဲအးလီၤအသးဆူကစၢ်ယွၤအစုပူၤ ဒီးစံးဝဲဒ်လဲၣ်နီၤ, မၤကဆှီယၤလၢကဖျီၣ်အ့စိတက့ၢ်, ဒီးယကကဆှီထီၣ်လီၤ. သ့စီယၤတက့ၢ်, ဒီးယကဝါန့ၢ်မူခိၣ်ဖီတက့ၢ်လီၤ. ဒ်န့ၣ်အသိး စီၤယိၤၡူ အဝဲစံးဘၣ်ပှၤဂီၢ်မုၢ်လၢ ကမၤကဆှီလီၤက့ၤအသး ဒ်သိးကစၢ်ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ကသ့, ဒီးပှၤဂီၢ်မုၢ်တဖၣ်စ့ၢ် ဖဲအဝဲကဘၣ်ခီဝဲဒၣ် ယၤဒ့ၣ်အထံကျိဒီးကနုာ်လီၤဆူတၢ်လီၢ်လၢကစၢ်ယွၤတိာ်ပာ်လၢအဝဲသ့ၣ်အဂီၢ်န့ၣ်လီၤ. ဒီးမ့ၢ်ကဖဲ 1 ၡမူၤအ့လး 16:5 ဖဲန့ၣ်နီၤ, တဘျီန့ၣ်စီၤၡမူၤအ့လးန့ၣ် အဝဲဟဲဝဲဒၣ်ဆူဘ့ၤသလ့ဃ့ၣ် ဒ်ကစၢ်ယွၤမၤလိာ်အီၤအသိး, အခါန့ၣ်နီၤ, ဖဲန့ၣ်န့ၣ် ဝ့ၢ်အပှၤသူၣ်က့သးပှၢ်သ့ၣ်တဖၣ်န့ၣ် ထံၣ်အီၤဒီးကနိးကစုာ်, ဒီး အဝဲသ့ၣ်ဟဲဆူအအိၣ်ဒီးသံကွၢ်ဝဲ, နဟဲဒီးတၢ်ဃူတၢ်ဖိးန့ၣ်ဧါနီၤ. ဖဲန့ၣ်န့ၣ် ဝံန့ၣ်တဲဘၣ်အဝဲသ့ၣ် လၢသးဟဲဒီးတၢ်ဃူတၢ်ဖိး, ဒ်သိးသးကလုၢ်ထီၣ်တၢ်လၢယွၤန့ၣ်လီၤ. ဒီးဝံန့ၣ်တဲဘၣ်အဝဲသ့ၣ်လၢကမၤစီဆှံလီၤအသးနီၤ, ဒီးကဟဲပိာ်အခံဆူတၢ်လုၢ်လီၢ်. ဒီးဝံမၤစီဆှံဝဲဒၣ် စီၤယံၤၡဲအဖိခွါတဖၣ်ဒီး ကိးဆူတၢ်လုၢ်လီၢ်န့ၣ်လီၤ. လၢတၢ်ကဃုထၢထီၣ်ဝဲဒၣ်စီၤပၤ လၢစီၤပၤစီၤစီလူးအလီၢ်အခါန့ၣ်နီၤ, ကစၢ်ယွၤပာ်ဖျါထီၣ်ဝဲဒၣ်အတၢ်ပာ်သူၣ်ပာ်သးဒ်လီၤနီၤ. ဖဲ 1 ၡမူၤအ့လး အဆၢဒိၣ် 16 အဆၢဖိ 7 န့ၣ်, အဂ့ၢ်ဒ်အံၤ, ယတထံၣ်တၢ်ဒ်ပှၤကညီထံၣ်ဝဲအသိးန့ၣ်ဘၣ်. အဂ့ၢ်ဒ်အံၤ, ပှၤကညီကွၢ်ပှၤအမဲာ်, မ့မ့ၢ်ယွၤကွၢ်ပှၤအသးလီၤ. အဃိ ယွၤကွၢ်ပှၤကညီအသး. အဃိနၤယၤလၢမုၢ်မဆါတနံၤညါအံၤန့ၣ် ပကပာ်သူၣ်ပာ်သး, ပကပလီၢ်ပသး, ပကမၤကဆှီပတၢ်အိၣ်မူဒ်လဲၣ်. အဃိသတးတနံၤညါအံၤတၢ်ဂ့ၢ်လၢယပာ်လီၤမ့ၢ်ဝဲဒၣ်, မၤကဆှီနသး ယွၤကမၤတၢ်လီၤလးနီၤ. မၤကဆှီနသး ယွၤကမၤတၢ်လီၤလးနီၤ. ဒီးတၢ်တၢတဘီလၢ ပကဒုးသ့ၣ်နီၣ်ထီၣ်က့ၤလိာ်ပသးန့ၣ်နီၤ, မၤကဆှီက့ၤနတၢ်ပာ်သူၣ်ပာ်သး, ယွၤကမၤတၢ်လီၤလးနီၤ. မၤကဆှီက့ၤနတၢ်ပာ်သူၣ်ပာ်သး ယွၤကမၤတၢ်လီၤလးနီၤ. ကစၢ်ယွၤဘၣ်အသးလၢ ပကမၤကဆှီက့ၤပတၢ်ပာ်သူၣ်ပာ်သးဒ်သိး ပကကြၢးဒီးအဝဲဒၣ်အတၢ်ဆိၣ်ဂ့ၤဆိၣ်ဝါ, အဝဲဒၣ်အတၢ်ကျဲၤပာ်စၢၤနီၤ, တၢ်ဆိၣ်ဂ့ၤလၢပဂီၢ်နီၤ. ယွၤလၢပဘါအီၤတဂၤအံၤန့ၣ်နီၤ, အဝဲဘၣ်သးလၢ ပကဘၣ်ဘူၣ်ထီၣ်ဘါထီၣ်အီၤလၢသူၣ်လၢသး ဒီးတၢ်မ့ၢ်တၢ်တီနီၤ. ပတၢ်အိၣ်မူအတၢ်ဘၣ်ဘျုးဘၣ်ဖှိၣ်အတီၤ အတၢ်အိၣ်သးန့ၣ်နီၤ, ဒိးသန့ၤထီၣ်အသးလၢ ပတၢ်ပာ်သူၣ်ပာ်သးန့ၣ်လီၤ. ဘၣ်တနံၤန့ၣ်နီၤ, ယကတိၤသကိးတၢ်ဒီး ပတၢ်အိၣ်ဖှိၣ်သရၣ်လီၤ, သရၣ်ဒူၣ်, ဒီးပတဲတၢ်ဂ့ၢ် ယတဲတၢ်တခါတခါဘၣ် ယတၢ်လဲၤတုၤလၢယတဲ, ဒီးပဘါထုကဖၣ်ပသ့လၢ ပှၤတဂၤအံၤအဂီၢ်, ခီပညီသုးမီၤစိရိၤတဖုအံၤအဂီၢ်, အခိၣ်နၢ်တဂၤအံၤအဂီၢ်န့ၣ်, သရၣ်ဧၢ, ပဘါထုကဖၣ်သ့လီၤ ဒီးအဝဲန့ၣ်အသးန့ၣ်တလဲလိာ်နီတဘျီလၢၤဘၣ်. ဒီးသရၣ်န့ၣ် အဝဲတဲဆၢယၤဒ်လဲၣ်, မၤအန့ၣ်မး လဲလိာ်ဆိနသးဟီ တဲဝဲဒၣ်. အဘီန့ၣ် ယသ့ၣ်နီၣ်ထီၣ်က့ၤ မ့ၢ်စဲဃဲလီၤနီၤ. ပတၢ်ပာ်သူၣ်ပာ်သး လၢအဝဲဒၣ်အဖီခိၣ်န့ၣ်နီၤ, အခီပညီန့ၣ် တကဆှီဘၣ်, ဘၣ်သ့ၣ်သ့ၣ်ကတဆှီဘၣ်နီၤ. အဃိသတးန့ၣ် ပထုကဖၣ်နာ်က့န့ၣ် ပတၢ်စံးဆၢတဟဲဘၣ်ဘၣ်နီၤ. အဃိသတးတနံၤညါအံၤန့ၣ်နီၤ, တၢ်ပာ်သူၣ်ပာ်သး လၢပှၤဂၤအဖီခိၣ် တၢ်ပာ်သူၣ်ပာ်သးန့ၣ် မ့ၢ်တၢ်လၢအကါဒိၣ်နီၤ. ပကထံၣ်ဘၣ်လၢလံာ် 1 မိၤၡ့ အဆၢဒိၣ် 4 အဆၢဖိ 1 တုၤလၢ 9 ဖဲန့ၣ် ပကထံၣ်ဘၣ်ဝဲဒၣ် မတၤအဂ့ၢ်လဲၣ်န့ၣ်, စီၤကၤယံၣ်ဒီးစီၤဟ့းဘ့လး အဝဲသ့ၣ်ဒီပုၢ်ဝဲၢ်ခံဂၤ, စီၤကၤယံၣ်အီၤန့ၣ်မ့ၢ်ပှၤမၤဟီၣ်ခိၣ်, ဒီးစီၤဟ့းဘ့လးန့ၣ်မ့ၢ်ပှၤကွၢ်သိလီၤ. ဒီးလံာ်စီဆှံပူၤပမ့ၢ်ဖးဝံၤဒီးပကထံၣ်ဘၣ်လၢတၢ်ဂ့ၢ်န့ၣ်, စီၤကၤယံၣ်န့ၣ်နီၤ, စီၤကၤယံၣ်န့ၣ်နီၤ အဝဲဒၣ် ကွၢ်ဝဲဒၣ်အပုၢ်စီၤဟ့းဘ့လးတမုာ်ဘၣ်. အဝဲဒၣ်အတၢ်ပာ်သူၣ်ပာ်သးလၢအပုၢ်စီၤဟ့းဘ့လးအဖီခိၣ်န့ၣ် တကဆှီဘၣ်. ကစၢ်ယွၤတဘၣ်အသးဘၣ်. အဝဲအတၢ်လုၢ်, အဝဲလဲၤစိာ်ဝဲဒၣ်တၢ်လုၢ်န့ၣ်နီၤ, ကစၢ်ယွၤအဝဲတူၢ်လိာ်ဝဲဒၣ်မတၤလဲၣ်န့ၣ် စီၤဟ့းဘ့လးအတၢ်လုၢ်. ဒီးဖဲန့ၣ် လံာ်စီဆှံတဲဝဲဒၣ် 1 မိၤၡ့ အဆၢဒိၣ် 4, 6, 7 ဖဲန့ၣ်နီၤ, ဒီးယွၤစံးဘၣ်စီၤကၤယံၣ်ဒ်အံၤဒီး, ဘၣ်မနုၤနသးထီၣ်လဲၣ်, ဒီးဘၣ်မနုၤနမဲာ်လီၤသပှၢ်လဲၣ်. နမၤမ့ၢ်ဂ့ၤဒီးတၢ်ပာ်ထီၣ်ထီနၤတအိၣ်ဘၣ်ဧါ. နမၤမ့ၢ်တဂ့ၤဘၣ်ဒီးတၢ်ဒဲးဘးကိၣ်လီၤလၢတြဲၤအဃၢၤလီၤ. ဒီးအဝဲဒၣ်ကသန့ၤအသးလၢနၤဒီးနကပၢအီၤလီၤ. လံာ်စီဆှံတၢ်မ့ၢ်တၢ်တီပာ်ဖျါဝဲအသိးလီၤ. ပကထံၣ်ဘၣ်စီၤကၤယံၣ်ဒီးစီၤဟ့းဘ့လးနီၤ, စီၤကၤယံၣ်အတၢ်ပာ်သူၣ်ပာ်သးလၢအပုၢ်အဖီခိၣ်န့ၣ် မ့ၢ်တၢ်လၢအတကဆှီဘၣ်, မ့ၢ်တၢ်လၢအတကဆှီဘၣ်. အဃိသတးဒီးပကသ့ၣ်ညါဘၣ်လၢဒ်လံာ်စီဆှံတၢ်မ့ၢ်တၢ်တီဖျါဝဲအသိးန့ၣ်, ကစၢ်ယွၤန့ၣ်နီၤ အဝဲတူၢ်လိာ်ဝဲဒၣ်တၢ်လုၢ်တၢ်မၤဘူၣ်အံၤန့ၣ်နီၤ, အတူၢ်လိာ်ဝဲဒၣ်တၢ်လုၢ်တၢ်မၤဘူၣ်အံၤန့ၣ် တသန့ၤထီၣ်အသးလၢ ပတၢ်ဖိတၢ်လံၤ, ပတၢ်ပီးတၢ်လီ ပတၢ်ထူးတၢ်တီၤ အါအါဂီၢ်ဂီၢ်အဖီခိၣ်ဘၣ်. မ့မ့ၢ်တခီန့ၣ်နီၤ, သန့ၤထီၣ်အသးလၢပတၢ်ပာ်သူၣ်ပာ်သးအတၢ်လီၤဆီအဖီခိၣ်န့ၣ်လီၤ. ကစၢ်ယွၤ, ဒ်သိးလံာ်စီဆှံမ့ၢ်ကယဖးဖျါထီၣ်တတီၤန့ၣ်နီၤ, ပှၤကညီကွၢ်ပှၤအမဲာ်ဘၣ်ဆၣ် ယွၤကွၢ်ပှၤအသး. အဃိသတးတနံၤညါအံၤန့ၣ် ဒီပုၢ်ဝဲၢ်သ့ၣ်ဧၢ, ပကသ့ၣ်ညါဒီးပကပာ်သူၣ်ပာ်သးလၢ ကစၢ်ယွၤန့ၣ်နီၤ တကွၢ်တၢ်ဖျါလၢခိဘၣ်. ကစၢ်ယွၤတကွၢ်တၢ်ဒိၣ်တၢ်မုၢ်လီၤဘီလီၤမုၢ်လၢခိဘၣ်. နကအိၣ်ပစးဒီးတၢ်ထူးတၢ်တီၤထဲလဲၣ်ထဲလဲၣ်, နကလဲၤဟ့ၣ်ပစးတၢ်, ဘၣ်ဆၣ်နတၢ်ပာ်သူၣ်ပာ်သးမ့ၢ်တကဆှီန့ၣ်မး, ကစၢ်ယွၤတဘၣ်သးဘၣ်, ကစၢ်ယွၤတအဲၣ်ဘၣ်, ကစၢ်ယွၤတသးလီတၢ်ဝဲန့ၣ်ဘၣ်. ပကကွၢ်လီၤစီၤကၤယံာ်ဒီးစီၤဧ့ၤဘ့လးလီၤ. အတၢ်ပာ်သူၣ်ပာ်သးလီၤ. အဃိသတးန့ၣ်ဒီး ကစၢ်ယွၤသးလီဝဲဒၣ် ပသးအတၢ်ပာ်သူၣ်ပာ်သး ကမ့ၢ်တၢ်လၢအဘျၢဒီးအလိၤန့ၣ်လီၤ. ပကထံၣ်ဘၣ်လၢလံာ်စီဆှံအပူၤန့ၣ်, ဖဲလၢပှၤလဲၤဟ့ၣ်မၤဘူၣ်မၤတီၢ်တၢ်လၢတၢ်မၤဘူၣ်အတလါအပူၤ, လၢတၢ်လုၢ်လီၢ်စီဆှံပူၤအဆၢကတီၢ်န့ၣ်, ပှၤလဲၤထၢနုာ်တၢ်မၤဘူၣ်သ့ၣ်တဖၣ်န့ၣ်, တနီၤန့ၣ်မ့ၢ်ပှၤထူးပှၤတီၤသ့ၣ်တဖၣ်, အဝဲသ့ၣ်လဲၤထၢနုာ်ဝဲတၢ်မၤဘူၣ်န့ၣ် အါယၤပါယၤလီၤ. ဘၣ်ဆၣ်အတၢ်ပာ်သးအိၣ်ဒ်လဲၣ်ဒုးကစၢ်ယွၤ, ကစၢ်ခရံာ်သ့ၣ်ညါဝဲခဲလၢာ်ခဲဆ့ ကစၢ်ခရံာ်ကွၢ်ဟုၣ်ဝဲ, အဝဲသ့ၣ်လဲၤထၢနုာ်ဝဲတဂၤအါလံန့ၣ် တဂၤအါဒံး, တနီၤနီၤပြၢလိာ်အသး, ဒီးလၢခံကတၢၢ်န့ၣ် ကစၢ်ယွၤဘၣ်အသးလၢမုၣ်ကမဲအတၢ်ဟ့ၣ်ဖိလီၤ. မုၣ်ကမဲတၢ်လၢအိၣ်ဒီးအီၤတစဲးဖိ, ဒီးတၢ်လၢအိၣ်ဒီးအီၤခဲလၢာ်န့ၣ် ဟ့ၣ်လီၤဝဲဒၣ် လၢတၢ်ပာ်သူၣ်ပာ်သးလၢအဂ့ၤဒီးအဘျၢလီၤ. ပှၤဂၤသ့ၣ်တဖၣ်န့ၣ် အဝဲသ့ၣ်အတၢ်ဟ့ၣ် မ့ၢ်ဒိၣ်ထဲလဲၣ်ထဲလဲၣ်ဘၣ်ဆၣ် ကစၢ်ယွၤ အခီပညီန့ၣ် ကစၢ်ယွၤ တပာ်ဝဲဒၣ်တၢ်နီတမံၤဘၣ်မနီၤ, တပာ်သူၣ်ပာ်သးဝဲဒၣ် အတၢ်ဟ့ၣ်သ့ၣ်တဖၣ်ထဲန့ၣ်ဒီး ထဲသိးဒီးမုၣ်ကမဲဘၣ်နီၤ. အဃိသတးန့ၣ် လံာ်စီဆှံမးသဲအဆၢဒိၣ် 5 အဆၢဖိ 8 န့ၣ် ပှၤလၢအသးကဆှီတဖၣ်န့ၣ်ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ် ကထံၣ်ဘၣ်ယွၤလီၤ. နတၢ်ပာ်သူၣ်ပာ်သးမ့ၢ်ကဆှီမးနီၤ, တၢ်ဆိၣ်ဂ့ၤအိၣ်ကတဲာ်ကတီၤအသးလၢနဂီၢ် အစံးသ့လီၤ. တလိၣ်လၢနဃုနီၢ်ဆါဘၣ် တၢ်ဆိၣ်ဂ့ၤန့ၣ် လၢနဂီၢ်လီၤ. ပှၤတနီၤနီၤန့ၣ် ပကတဲဒ်လဲၣ် အတၢ်ပာ်သူၣ်ပာ်သးန့ၣ် လၢပှၤအဖီခိၣ်န့ၣ် တလိၤတဘျၢဘၣ်နီၤ. ဘၣ်ဆၣ် အဝဲသ့ၣ်တနီၤနီၤန့ၣ် အဲၣ်ဒိးမၤန့ၢ်ဘၣ်တၢ်ဖံးတၢ်မၤလၢအဒိၣ်အမုၢ်တခါ, ဘၣ်ဆၣ်သနာ်က့ အဝဲသ့ၣ်တဖၣ်န့ၣ် ပတဲလဲၣ် ထိကျိၣ်ထိစ့မၤတၢ်ဒ်လဲၣ်ဘၣ်ဆၣ်, နတၢ်ပာ်သူၣ်ပာ်သးမ့ၢ်တဂ့ၤန့ၣ် နတဒိးန့ၢ်ဘၣ်တၢ်ဆိၣ်ဂ့ၤဘၣ် တၢ်ဖံးတၢ်မၤဘၣ်နီၤ. ဘၣ်ဆၣ်ပှၤလၢအအိၣ်ဒီးတၢ်ပာ်သူၣ်ပာ်သးလၢအလိၤအဘျၢသ့ၣ်တဖၣ်န့ၣ် မၤန့ၢ်ဘၣ်တၢ်ဖံးတၢ်မၤသ့, အန့ၣ်ပထံၣ်ဘၣ် တၢ်မၤအသးလၢ ပမဲာ်ညါအိၣ်ဝဲဒၣ်, ဒီးလၢလံာ်စီဆှံပူၤ ပကထံၣ်ဘၣ်က့ၤဝဲဒၣ် စီၤပၤဟ့ရိာ် အတၢ်ပာ်သူၣ်ပာ်သးလၢ ကစၢ်ခရံာ်အိၣ်ဖျဲၣ်အဆၢကတီၢ်, အဝဲအတၢ်ပာ်သူၣ်ပာ်သးန့ၣ် တဂ့ၤဘၣ်, အတၢ်ပာ်သူၣ်ပာ်သးလၢကစၢ်ခရံာ်အဖီခိၣ်, အဝဲဘၣ်ယိၣ်ဝဲလၢ အခီပညီန့ၣ် အဝဲ စီၤပၤအဝဲဟဲထီၣ်အသီတဂၤဒီး ယတကဲဘၣ်လၢစီၤပၤဘၣ်. အဝဲအတၢ်ပာ်သူၣ်ပာ်သးန့ၣ် တဂ့ၤဘၣ်အဃိသတးန့ၣ် အဝဲတထံၣ်ဘၣ်ကစၢ်ခရံာ်ဘၣ်. ဒီးပှၤအတၢ်ပာ်သူၣ်ပာ်သးလၢအမ့ၢ်ပှၤကွၢ်သိ, ပှၤကွၢ်သိတမ့ၢ်တၢ်နီတမံၤဘၣ်, မ့ၢ်ဒၣ်ပှၤပတီၢ်မုၢ် ပှၤယိယိဖိ ပှၤကွၢ်သိလၢပှၢ်လၢ်ကျါ, ဘၣ်ဆၣ် အဝဲသ့ၣ်အတၢ်ပာ်သူၣ်ပာ်သးကဆှီအဃိသတးဒီး အဝဲထံၣ်ဘၣ်ကစၢ်ယွၤ ကစၢ်ခရံာ်အတၢ်အိၣ်ဖျဲၣ်တဘျီအံၤ, ဒီးအဝဲသ့ၣ်ဘၣ်ဆိၣ်ဂ့ၤနီၤ. အဃိသတး တၢ်ပာ်သူၣ်ပာ်သး ကစၢ်ယွၤတ့လီၤပှၤဒ်ပသး ဒ်သိးသိးလီၤ. ပနီၢ်ခိနီၢ်ကစၢ် မ့ၢ်တၢ်ဒ်သိးသိးလီၤဘၣ်ဆၣ် ပတၢ်ပာ်သူၣ်ပာ်သးန့ၣ် လီၤဆီဝဲဒၣ်န့ၣ်လီၤ. အဃိသတးတနံၤညါအံၤ ပကသ့ၣ်ညါလၢ ကစၢ်ယွၤဘၣ်အသး, ကစၢ်ယွၤကွၢ်ဝဲဒၣ်ပှၤအသး ကွၢ်ဝဲဒၣ်နၤယၤပသး အဃိသတးန့ၣ် ပကမၤကဆှီက့ၤပတၢ်ပာ်သူၣ်ပာ်သးန့ၣ်တက့ၢ်. ဒီးတၢ်ခံဘီတဘီန့ၣ် မၤကဆှီက့ၤနတၢ်ဆိကမိၣ်ဆိကမး, ယွၤကမၤတၢ်လီၤလး, မၤကဆှီက့ၤနတၢ်ဆိကမိၣ်ဆိကမး, ပတၢ်ဆိကမိၣ်နာ်က့န့ၣ် မၤကမၣ်တၢ်သ့, လၢပဆိကမိၣ်တၢ်အပူၤဒၣ်လဲာ်န့ၣ် ပမၤကမၣ်တၢ်သ့, တၢ်လၢပှၤကညီတဂၤန့ၣ် ဘၣ်တၢ်ပၢတၢ်ဆှၢလၢအတၢ်ဆိကမိၣ်ဒ်လံာ်စီဆှံတဲဝဲအသိးလီၤ. တနံၤတနံၤန့ၣ် နဆိကမိၣ်တၢ်မနုၤလဲၣ်, ပဆိကမိၣ် အါတက့ၢ်န့ၣ် ယဆိကမိၣ် ဘၣ်သ့ၣ်သ့ၣ် ပဆိကမိၣ်ဝဲကစၢ်ယွၤအကလုၢ်ကထါဘၣ်နီၤ, ဘၣ်သ့ၣ်သ့ၣ် ပတဆိကမိၣ်ထဲန့ၣ်ဘၣ်, ပကဆိကမိၣ်တၢ်လၢတၢ်ချၢသ့ၣ်တဖၣ်, ဝံၤဒီးတၢ်ချၢန့ၣ်တကးဘၣ် ပဆိကမိၣ်တၢ်ဟဲထီၣ်လၢတၢ်အၢတၢ်သီ, တနီၤနီၤတဘျီပသးကကူၣ်ထီၣ်တၢ်အၢ ပဆိကမိၣ်တၢ်ထဲတၢ်အၢတၢ်သီသ့ၣ်တဖၣ်မ့ၢ်နီၤ. လံာ်စံၣ်တဲၤတဲလီၤတၢ်အဆၢဒိၣ် 10 အဆၢဖိ 20 န့ၣ် တဲဝဲဒၣ်, လၢနဆိကမိၣ်တၢ်အပူၤဒၣ်လဲာ်န့ၣ် ဆိၣ်အၢစီၤပၤတဂ့ၤ, လၢနဒၢးပူၤဒၣ်လဲာ် ဆိၣ်အၢပှၤထူးပှၤတီၤတဂ့ၤ. အဂ့ၢ်ဒ်အံၤ, ထိၣ်လၢမူကပိာ်လိၤကစိာ်တၢ်ကလုၢ်, ဒီးတၢ်လၢအိၣ်ဒီးဒံးဆ့န့ၣ် ကစံးဘၣ်တဲဘၣ်တၢ်လီၤ. ပတၢ်ဆိကမိၣ်အိၣ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤသ့ၣ်ညါဝဲ, တၢ်သ့ၣ်ညါဝဲန့ၢ်ပှၤခဲလၢာ်လီၤ. အဃိသတးန့ၣ် ပကဘၣ်ပာ်သူၣ်ပာ်သးဒီးမၤကဆှီက့ၤပတၢ်ဆိကမိၣ်ဆိကမးသ့ၣ်တဖၣ်. လံာ်မးသဲအဆၢဒိၣ် 5 အဆၢဖိ 28 န့ၣ် မ့မ့ၢ်ယဲဒၣ် ယစံးဘၣ်သုဒီး ကယဲၢ်ပှၤလၢအကွၢ်ပိာ်မုၣ်ဒီးအသးကတၢၢ်ကိးဂၤဒဲးန့ၣ် အဲၣ်ဘၢလံတၢ်ဒီးအီၤလၢသးကံၢ်ပူၤလံ. အဝဲအံၤမ့ၢ်စ့ၢ်ကီးတၢ်ဆိကမိၣ်တခါလီၤ. နကွၢ်ပှၤ, ဘီဒုဟဲထီၣ်လၢနသးအပူၤ နဆိကမိၣ်ထီၣ်, နသးကတၢၢ်, အဝဲအံၤလံာ်စီဆှံတဲဒၣ် မ့ၢ်ဝဲဒၣ် ပှၤလၢအအဲၣ်ဘၢတၢ်, မ့ၢ်စ့ၢ်ကီးပှၤလၢအအဲၣ်ဘၢတၢ်လံ. ထဲနဆိကမိၣ်တၢ်တဘီဖိလီၤ နတမၤဘၣ်ဒံးဘၣ်, ဘၣ်ဆၣ်နဆိကမိၣ်ဒီး နသးမ့ၢ်ဟဲထီၣ်ဆါကျါဒၣ်န့ၣ် နမၤကမၣ်တၢ်လံနီၤ. အဝဲန့ၣ် လံာ်စီဆှံတဲဝဲဒၣ် ပမၤကမၣ်တၢ်လံနီၤ. အဝဲအံၤမ့ၢ်တၢ်ဆိကမိၣ်စ့ၢ်ကီးလီၤ. ပဘၣ်ဆိကမိၣ်ဝဲတၢ်မနုၤလဲၣ်န့ၣ်, ကစၢ်ယွၤဟ့ၣ်ပှၤသးလၢပကဆိကမိၣ်တၢ်မနုၤလဲၣ်, ပကဆိကမိၣ်တၢ်လၢအဂ့ၤ, ပကဆိကမိၣ်တၢ်လၢအမၤဒိၣ်ထီၣ်ထီထီၣ်ပှၤ, ပကဆိကမိၣ်ကစၢ်ယွၤအတၢ်အဲၣ်ပှၤ တၢ်ကဟုကယာ်ပှၤ, ဒီးအဒိၣ်ကတၢၢ်န့ၣ် ပကဆိကမိၣ်ကစၢ်ယွၤအကလုၢ်ကထါ တနံၤဘၣ်တနံၤ, ပကဆိကမိၣ်ကစၢ်ယွၤအကလုၢ်ကထါနီၤ. ထါစံးထီၣ်ပတြၢၤ ယုၢ် 1 အဆၢဖိ 2 န့ၣ်, ဒီးမုၢ်လၢ်ဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. မ့ၢ်အိၣ်ကီးလၢပသးအပူၤတဂၤဂၤ, တဘျီဘျီဧါ, ပှၤတနီၤနီၤဒုးကအိၣ်လီၤ, ဘၣ်ဆၣ်ယဲ ယအၢၣ်လီၤယတၢ်ဂံၢ်စၢ်ဘါစၢ်လီၤ. လၢမုၢ်ဆါဆဲးလၢမုၢ်နၤဒုး ယကဆိကမိၣ်ကစၢ်ယွၤအကလုၢ်ကထါန့ၣ် စှၤမ့ၢ်နီၤ, တအိၣ်ဘၣ်, စှၤဝဲဒၣ်ဒိၣ်မးန့ၣ်လီၤ. ဆၢကတီၢ်ခဲအံၤအါတက့ၢ်လၢပဆိကမိၣ်ဒၣ်ထံကီၢ်တဘ့ၣ်လီၤ. ပဆိကမိၣ်လီၤထံကီၢ်တဘ့ၣ်ကိးနံၤဒဲးလီၤ. ပဆိကမိၣ်ဆိကမိၣ်ဒီး ပကတိၤနါစိၤဘၣ်တၢ်လီၤ. ပဆိကမိၣ်ဆိကမိၣ်ဝဲ ပသးဒိၣ်ဘၣ်တၢ်လီၤ, ပတဲအၢဘၣ်တၢ်လီၤ. ပတဆိကမိၣ်ယွၤကလုၢ်ကထါဘၣ်. ဘၣ်ဒီး ပမ့ၢ်က့ၤကွၢ်က့ၤလၢလံာ်စီဆှံပူၤ ယွၤအကလုၢ်ကထါအီၤန့ၣ် လၢထီၣ်ပှဲၤထီၣ်လီၤ. တၢ်တဲဝဲဒၣ်လၢခံကတၢၢ်န့ၣ် လၢခံကတၢၢ်တချုးလၢသးဟဲ လၢခံကတၢၢ်န့ၣ် တၢ်ကမၤအသး ဟီၣ်ခိၣ်ကဟူးဝးစွဲစိး ဒီးလၢအံၤတပူၤလၢန့ၣ်တပူၤ တၢ်ဒုးတၢ်ယၤကမၤအသး တၢ်အ့ၣ်လိာ်ဆိးက့လိာ်ဒီးတၢ်ခါအဘၣ်စဲဃဲးလီၤ. ဒီးယအိၣ်တနံၤန့ၣ် ယတဲဒ်လဲၣ်န့ၣ် ပတဲသကိးတၢ်ဂ့ၢ်တၢ်ကျိၤလီၤ. တၢ်မ့ၢ်ဟဲလီၤတဲာ်လၢ ပအိၣ်လၢတီအူတဘ့ၣ်အံၤအပူၤန့ၣ် သ့ၣ်တအိၣ်နီတထူၣ်လၢပဘၣ်လဲၤခီၣ်ပသးဘၣ်. ကစၢၢ်တအိၣ်နီတဖျၢၣ်လၢပဘၣ်လဲၤဒီသဒၢပသးဘၣ်. ဒီးတၢ်သုတကဲထီၣ်တဂ့ၤ, မ့ၢ်ကဲထီၣ်ဒီးပကပြံးလီၤ ပတဲ ဘၣ်ဆၣ်သနာ်က့န့ၣ် ယတဲဒ်အံၤ, ယတဲပှၤကျါန့ၣ် ယတဲအီၤ, ကစၢ်ယွၤကလုၢ်ကထါတဲဝဲဒၣ်ဒီး ဟီၣ်ခိၣ်ကဟူးဝးစွဲစိး လၢအံၤတပူၤလၢန့ၣ်တပူၤလီၤ. အတတဲဝဲကိးပူၤဒဲးဘၣ်. အဃိသတးန့ၣ်ဒီး လၢပအိၣ်အပူၤန့ၣ်တပာ်ဘၣ်. ယဟးတဲ အဝဲသ့ၣ် အဝဲသ့ၣ်နံၤဝဲဒၣ်. အဃိသတးပဘၣ်က့ၤဖျ့ၣ်သ့သးလၢကစၢ်ယွၤအကလုၢ်ကထါ, ပဘၣ်ဆိကမိၣ်ယွၤအကလုၢ်ကထါ မုၢ်ဆါဆဲးလၢမုၢ်နၤ, အဝဲန့ၣ်မး ပတၢ်အိၣ်မူန့ၣ် အကျဲကဘျၢဝဲလိာ်ဝဲနီၤ. အဃိသတးန့ၣ် တဘျီဘျီပတၢ်ဆိကမိၣ်န့ၣ် ဒုးကဲထီၣ်တၢ်ဒဲးဘးလၢပဂီၢ်, ပဆိကမိၣ်တၢ်တၢ်အၢတၢ်သီဒီးကဲထီၣ်တၢ်ဒဲးဘးလၢပဂီၢ် ပမၤကမၣ်တၢ်သ့. အဃိသတးဒီးပတၢ်ဆိကမိၣ်ဆိကမးစ့ၢ်ကီး ကစၢ်ယွၤဘၣ်အသးလၢ ပကမၤကဆှီက့ၤပတၢ်ဆိကမိၣ်နီၤ, ပကမၤကဆှီက့ၤပတၢ်ဆိကမိၣ် ကစၢ်ယွၤကမၤတၢ်လီၤလးနီၤ. ဒီးတၢ်သၢဘီတဘီန့ၣ်နီၤ, မၤကဆှီက့ၤနတၢ်စံးတၢ်ကတိၤ, ယွၤကမၤတၢ်လီၤလးနီၤ. တၢ်လၢတၢ်ကတိၤန့ၣ် မ့ၢ်တၢ်လၢအကါဒိၣ်မးလီၤ. တၢ်ကတိၤကစၢ်ယွၤဟ့ၣ်ပှၤထးခိၣ်တဆူန့ၣ် တမ့ၢ်လၢပဘၣ်သီၣ်ပြဲးပြဲးပြဲးလၢအခီပညီတအိၣ်, ပဘၣ်ကတိၤနါစိၤတၢ်, ဒီးကတိၤအၢကတိၤသီ တုၤဒၣ်လဲာ်ပှၤတုၤတန့ၢ်, တမ့ၢ်ဒ်န့ၣ်ဘၣ်. ကစၢ်ယွၤဘၣ်အသးလၢ ပတၢ်စံးတၢ်ကတိၤ ကမ့ၢ်တၢ်လၢအဟဲထီၣ်လၢအဘၣ်ကစၢ်ယွၤအသးဘၣ်နီၤ. ပှၤကူၣ်ဘၣ်ကူၣ်သ့တဂၤန့ၣ် ကွဲးဝဲဒၣ်ဒ်လဲၣ်နီၤ, ဖဲပှၤတဂၤကတိၤတၢ်န့ၣ် အတၢ်ကတိၤပာ်ဖျါထီၣ်အတၢ်ဆိကမိၣ်, ဒီးအတၢ်ကလုၢ်လၢအသီၣ်န့ၣ် ပာ်ဖျါထီၣ်အတၢ်ပာ်သူၣ်ပာ်သးလီၤ. နတၢ်ကတိၤ ဟဲဖျိးထီၣ်တဘျီဃီန့ၣ် နတၢ်ပာ်သူၣ်ပာ်သးအိၣ်ဒ်လဲၣ် ပှၤသ့ၣ်ညါတဘျီဃီလီၤ. အဃိသတးန့ၣ် မၤကဆှီက့ၤနတၢ်စံးတၢ်ကတိၤ, ယွၤကမၤတၢ်လီၤလးနီၤ. လၢပတၢ်စံးတၢ်ကတိၤအပူၤန့ၣ် ဟဲစိာ်န့ၢ်ပှၤတၢ်ဆိၣ်ဂ့ၤအိၣ်, ဟဲစိာ်ထီၣ်တၢ်ဆိၣ်အၢအိၣ်. အဃိသတးန့ၣ် ပကဘၣ်ပာ်သူၣ်ပာ်သးလီၤ. တဘျီဘျီတၢ်လၢအဟဲထီၣ်ဖျဲးလၢပထးခိၣ်န့ၣ် တၢ်လၢပတဲအီၤတဖၣ်န့ၣ် ပာ်ဃုာ်ဒီးတၢ်မနုၤလဲၣ်, တၢ်ဆိၣ်တၢ်ထု တၢ်ကတိၤဘၣ်အၢဘၣ်သီ, တၢ်လၢပတပာ်သူၣ်ပာ်သးသ့ၣ်တဖၣ်အိၣ်ဝဲဒၣ်နီၤ. တၢ်အဒိဖိတခါ ယသ့ၣ်နီၣ်ထီၣ်က့ၤ တၢ်အဒိဖိတခါန့ၣ် ယတသးပ့ၤနီၣ်နီတဘျီဘၣ်. မိၢ်အိၣ်ဝဲဒၣ်တဂၤ, မိၢ်တဂၤန့ၣ်နီၤ အဝဲ အိၣ်ဒီးအဖိမုၣ်ဖိခွါ, ဒီးအဖိမုၣ်တဂၤ, ဖိမုၣ်တဂၤလီၤ. ဒီးမိၢ်တဂၤန့ၣ် ကတိၤတၢ်တသ့ဘၣ်, ပတဲလၢအကတိၤတၢ်တသ့ဘၣ်လီၤ. အဝဲမ့ၢ်ကတိၤတၢ်န့ၣ် ကတိၤတၢ်ဒီးအဖိမုၣ်န့ၣ် ကတိၤတၢ် တၢ်ကတိၤဟဲထီၣ် အတၢ်ကတိၤဟဲထီၣ်န့ၣ် ဟဲထီၣ်ထဲတၢ်ကတိၤ ဆူပျိၢ်ဆူပျၢ်သ့ၣ်တဖၣ်, ဒီးအဝဲကိးဝဲဒၣ်အဖိမုၣ်န့ၣ်လၢဃသၢမုၣ်, အတၢ်ကတိၤန့ၣ်ထီၣ်ဖျဲးဒၣ်ဒ်န့ၣ် ထီဘိဒီးထီဘိလီၤ. ဒီးဖဲန့ၣ်ဖိမုၣ်တဂၤအံၤန့ၣ် ခံစားဘၣ်ဝဲ, ယမိၢ်တဂၤအံၤကိးယၤလၢဃၢသဲမုၣ် ကိးကိးကိးဒ်န့ၣ်ဒီး ယံာ်ထီၣ်ယံာ်ထီၣ်ဒီး အဖိမုၣ်ဝဲန့ၣ်န့ၣ် အဝဲဟးဖံးဟးမၤတၢ်ဆူတၢ်လီၢ်အဂၤ, တုၤမ့ၢ်ဒိၣ်ထီၣ်ဒီးဟးဃုဖံးဃုမၤလီၤ. ဒီးလၢခံကတၢၢ်န့ၣ် ပတဲလၢအဖုၣ်န့ၣ်, ဖိမုၣ်အဝဲအံၤန့ၣ် ကဲထီၣ်နီၢ်ကီၢ်လီၤ. ဒ်အမိၢ်ကိးအီၤအသိးန့ၣ် ကဲထီၣ်နီၢ်ကီၢ်, ဒီးလၢခံန့ၣ် အမိၢ်သ့ၣ်ညါက့ၤတၢ်ဂ့ၢ်တၢ်ကျိၤခဲလၢာ်လၢ ဖိမုၣ်ဝဲန့ၣ်ကဲထီၣ်ပှၤဒ်အံၤလီၤ. ဒီးသ့ၣ်ညါက့ၤဝဲဒၣ် ခီဖျိလၢယကိးယတၢ်ကတိၤဖိအဃိသတးန့ၣ် ယအီၣ်ဘၣ်က့ၤယထးခိၣ်အတၤသၣ်ဘၣ်ဒီး အဝဲဖိမုၣ်န့ၣ်ကဲထီၣ်ဝဲ ပိာ်မုၣ်ဟးဂီၤန့ၣ်လီၤ. ဒီးအဝဲတဲဝဲဒ်လဲၣ်, မ့ၢ်လၢယမိၢ်ကိးယၤလၢ ဃၢသဲမုၣ်ဘၣ်နီၤ ပိာ်မုၣ်ဟးဂီၤအဃိသတးန့ၣ် ယကဲထီၣ်ဘၣ်ယဲလီၤ, ယကဲထီၣ်နီၤ. အဃိသတး လံာ်ကတိၤဒိထၢ 18 ဆၢဖိ 21 တဲဝဲဒၣ်, တၢ်သံဒီးတၢ်မူအိၣ်ဝဲလၢပှၤပျ့ၤအစိကမီၤ, ဒီးပှၤလၢအအဲၣ်အီၤန့ၣ် ကအီၣ်တၤသၣ်လီၤ. တၢ်လၢနထးခိၣ်အတၤသၣ်မး တၢ်လၢပထးခိၣ်န့ၣ် မ့မ့ၢ်ပှၤသးပှၢ်အီၤန့ၣ် တဲဝဲဒၣ်ဒ်လဲၣ်န့ၣ် ပထးခိၣ်န့ၣ်ဒီး ဘၣ်အံသၣ်မိၢ်ဟဲသၣ်ဒီး, အဃိသတးန့ၣ် ပမ့ၢ်ကတိၤတၢ်န့ၣ် ကွၢ်ကတိၤ, တၢ်လၢနထးခိၣ်န့ၣ် ဘၣ်အံသၣ်မိၢ်ဟဲသၣ်အဃိသတး နမ့ၢ်ကတိၤတၢ်န့ၣ် အပှိၤမး, အခီပညီဒ်နတဲအသိးန့ၣ် လၢထီၣ်ပှဲၤထီၣ်သ့. အဃိသတးန့ၣ် ပကပာ်သူၣ်ပာ်သးလၢပတၢ်စံးတၢ်ကတိၤအဖီခိၣ်, ပသုတကတိၤဆါဘၣ်ပှၤ ဒီးပသုတကတိၤ, တၢ်ကတိၤဖိလၢဟဲထီၣ်လၢပထးခိၣ်န့ၣ် ကမ့ၢ်တၢ်လၢအမၤမုာ်ပှၤသး, တၢ်ကတိၤလၢဟဲထီၣ်လၢပထးခိၣ်န့ၣ် သုတမ့ၢ်တၢ်လၢအဒုးဆိၣ်အၢဘၣ်တၢ်တဂ့ၤ, အဝဲမ့ၢ်တၢ်လၢပကဘၣ်ပာ်သူၣ်ပာ်သးလီၤ. ဒ်ပတဲအီၤအသိးန့ၣ် လၢထီၣ်ပှဲၤထီၣ်ဝဲသ့. အဃိသတးန့ၣ် တဘျီဘျီန့ၣ် ပဝဲလၢပကဲမိၢ်ပၢ်သ့ၣ်တဖၣ် ပတၢ်စံးတၢ်ကတိၤအပူၤန့ၣ် ဟဲထီၣ်တလိၤတဃီဘၣ်. ပကတိၤတၢ်ဒီးပဖိန့ၣ် တဘျီတခီၣ် ပတဲဆါ ပတဲအၢဘၣ်အီၤ ပဆိၣ်ဘၣ်အီၤ ဒီးဘၣ်သ့ၣ်ကအိၣ်ဝဲဒၣ်မ့ၢ်နီၤ. အဃိသတးန့ၣ် ပဘၣ်က့ၤခံကွၢ်စီၤကွၢ်လီၤက့ၤပသး ခီဖျိလၢပတၢ်စံးတၢ်ကတိၤအဃိ, သုတမ့ၢ်တၢ်လၢအမၤဘၣ်အၢဘၣ် ကစၢ်ယွၤတဂ့ၤ, ပှၤလၢပခိၣ်ပဃၢၤတဂ့ၤ, သုတကဲထီၣ်တၢ်အၢတၢ်သီတဂ့ၤန့ၣ် ပကဘၣ်ပာ်သူၣ်ပာ်သး ဒီးမၤကဆှီက့ၤပတၢ်စံးတၢ်ကတိၤနီၤ. လံာ်မးသဲအဆၢဒိၣ် 12 အဆၢဖိ 37 န့ၣ်နီၤ, အဂ့ၢ်ဒ်အံၤ, နကဘၣ်တၢ်ပာ်တီပာ်လိၤနၤလၢနတၢ်ကတိၤ, ဒီးနကဘၣ်တၢ်စံၣ်ညီၣ်ဃာ်နၤလၢနတၢ်ကတိၤလီၤ. တၢ်ကတိၤ ကဘၣ်တၢ်ပာ်တီပာ်လိၤပှၤသ့, ဘၣ်တၢ်စံၣ်ညီၣ်ပှၤသ့စ့ၢ်ကီးန့ၣ်လီၤ. ဒီးတၢ်အဒိဖိတခါန့ၣ် ဖိသၣ်ပိာ်မုၣ်ဖိအိၣ်ဝဲဒၣ်တဂၤဘၣ်တၢ်ထံၣ်န့ၢ်အီၤ, လၢအဝဲသံဝဲဒၣ်လၢကါကျဲမုၢ်ဖးဒိၣ်အဖီခိၣ်, ဒီးဖိသၣ်မုၣ်ဖိဝဲန့ၣ်သံဒီးပှၤလဲၤကွၢ်အီၤလီၤ. ပှၤလဲၤကွၢ်ဃုလၢ အဆ့ကၤအထၢၣ်ပူၤမ့ၢ်ဂ့ၤ, တၢ်မနုၤမ့ၢ်ဂ့ၤန့ၣ် တၢ်မနုၤမးတပာ်ဒီးအီၤတၢ်နီတမံၤဘၣ်. ဘၣ်ဆၣ်ပှၤကွၢ်လၢအစုညါသး, အစုညါသးအပူၤန့ၣ် အဝဲကွဲးလီၤဝဲဒၣ် they said, အဝဲသ့ၣ်တဲဒဲး, အဝဲသ့ၣ်တဲမနုၤဒ်ပတသ့ၣ်ညါဘၣ်နီၤ, ပှၤတဲအီၤဒ်လဲၣ်ဒ်ပတသ့ၣ်ညါဘၣ်. ဘၣ်ဆၣ်ယဆိကမိၣ်နီၤ, ပှၤကတဲအီၤတုၤဒၣ်လဲာ် အဝဲတူၢ်ဝဲတန့ၢ်, ဒီးတူၢ်ဝဲတသ့လၢၤဘၣ်အဃိသတးဒီး အဝဲမၤသံလီၤကွံာ်အသး လၢကါကျဲမုၢ်ခိၣ်န့ၣ်လီၤ. အဃိသတးတဘျီဘျီလၢပတၢ်ကတိၤဖိန့ၣ် ပှၤအသးသမူဟးထီၣ်သ့, ပှၤဘၣ်ဒိဆါဘၣ်ပှၤမ့ၢ်နီၤ, ဒီးခီဖျိလၢပတၢ်ကတိၤအဃိန့ၣ် ခီပညီန့ၣ် ပကတိၤအၢကတိၤသီဘၣ်မ့ၢ်ဂ့ၤ, ပကတၢ်စံးတၢ်ကတိၤသ့ၣ်တဖၣ် လၢအတမုာ်တဂ့ၤသ့ၣ်တဖၣ်, လၢအဘၣ်အၢဘၣ်သီသ့ၣ်တဖၣ်, လၢကစၢ်ယွၤအခီၣ်ထံးမဲာ်ညါလၢတဘၣ်ကစၢ်ယွၤအသးသ့ၣ်တဖၣ် ကအိၣ်ဝဲဒၣ်နီၤ. အဃိသတးန့ၣ်ဒီး ပကပာ်သူၣ်ပာ်သးဒီးမၤကဆှီက့ၤစ့ၢ်ကီး ပတၢ်စံးတၢ်ကတိၤန့ၣ်တက့ၢ်နီၤ. ဒီးတၢ်လွံၢ်ဘီတဘီန့ၣ်နီၤ, မၤကဆှီက့ၤနတၢ်အီၣ်တၢ်အီနီၤ, ယွၤကမၤတၢ်လီၤလးနီၤ. မၤကဆှီက့ၤနတၢ်အီၣ်တၢ်အီ ယွၤကမၤတၢ်လီၤလး တမ့ၢ်လၢ ဖဲအံၤန့ၣ် တမ့ၢ်လၢယတဲလၢ တၢ်အီၣ်တၢ်အီလၢပအီၣ်လၢမုၢ်ဆ့ၣ်မုၢ်ဂီၤဒုးပမၤကဆှီအီၤ, တချုးပအီၣ်ဝံၤန့ၣ် ပသ့စီလၢထံစီစီမးပအီၣ်အီၤ. အဖဲအံၤန့ၣ် တၢ်လၢယအဲၣ်ဒိးတဲန့ၣ် တၢ်အီၣ်တၢ်အီ မုၢ်မဆါတနံၤညါ တၢ်အီၣ်တၢ်အီအိၣ်အါမးလီၤ. တၢ်အီၣ်တၢ်အီလၢအမၤဟးဂူာ်ဟးဂီၤပှၤ လၢအမ့ၢ်ကသံၣ်မူၤဘှီးသ့ၣ်တဖၣ် ပှၤတနီၤနီၤသူကသံၣ်ဖီၣ်လၢ ပတဲလဲၣ် တကသံၣ်ဖီၣ်လၢအတဂ့ၤတဘၣ်သ့ၣ်တဖၣ်, အခီပညီန့ၣ် တၢ်အီၣ်တၢ်အီလၢအကမၤလီၤဃံၤပဒီပုၢ်ဝဲၢ်သ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သး, ကမၤလီၤဃံၤပတၢ်အိၣ်မူ, ကမၤလီၤဃံၤပှၤလၢပခိၣ်ပဃၢၤ, ပှၤတနီၤနီၤ ပှၤတနံၤ မုၢ်မဆါတနံၤ ပှၤသူဝဲဒၣ်ကသံၣ်အၢအသီသ့ၣ်တဖၣ်, ကသံၣ်လၢ ပတဲလဲၣ် နအီတဘီဒုးအထိၣ်ဂဲၤဒီးနသူၣ်နသး တၢ်ဒ်န့ၣ်သ့ၣ်တဖၣ်အိၣ်ဝဲအါမး. အဃိသတးန့ၣ် လၢတၢ်အီၣ်တၢ်အီအပူၤန့ၣ် တဘျီဘျီပသူအီၤတသ့ဘၣ်. ကစၢ်ယွၤဟ့ၣ်ပှၤတၢ်သ့ၣ်ညါတၢ်သးဆးလီၤ. တၢ်အီၣ်တၢ်အီဒုးအဂ့ၤအိၣ် အအၢကအိၣ်, ဘၣ်ဆၣ် ပကဘၣ်ပဲာ်ဖးနီၤဖးဒၣ်ပနီၢ်ကစၢ်ဒၣ်ပဝဲ, တၢ်လၢပကြၢးအီၣ်ဒီးတၢ်လၢပတကြၢးအီၣ်န့ၣ်လီၤ. ပှၤသးပှၢ်အတၢ်ကတိၤအိၣ်ဝဲဒ်လဲၣ်. အီၣ်မ့ၢ်သ့ကဲဂ့ၤကဲဘၣ်, အီၣ်တသ့ကဲန့ၢ်တၢ်ဆါ. တၢ်အီၣ်ခဲလၢာ်ဒုးနအီၣ်ဒုး နအီၣ်မ့ၢ်သ့န့ၣ် ကကဲထီၣ်တၢ်ဂံၢ်တၢ်ဘါလီၤ. ဘၣ်ဆၣ်နအီၣ်မ့ၢ်တသ့ဒုး ကကဲထီၣ်တၢ်အၢတၢ်သီ, ကကဲထီၣ်တၢ်ဆူးတၢ်ဆါလီၤ. လံာ်ကတိၤဒိ အဆၢဒိၣ် 21 အဆၢဖိ 17 န့ၣ်, ပှၤလၢအအဲၣ်ဒိးတၢ်မုၢ်လၢ်န့ၣ် ကကဲထီၣ်ပှၤဖှီၣ်ဖိယာ်ဖိလီၤ. ပှၤလၢအအဲၣ်ဒိးစပံးထံဒီးသိအိၣ်ချါန့ၣ် တထူးတတီၤဘၣ်ဝဲဘၣ်. အဝဲမ့ၢ်လံာ်ကတိၤဒိသိၣ်လိပှၤကိးဂၤဒဲး. အဃိသတးဒီး လၢတၢ်အီၣ်တၢ်အီအပူၤန့ၣ် ပကပာ်သူၣ်ပာ်သး, ပအီၣ်မ့ၢ်သ့ဒီးကကဲဂ့ၤကဲဘါ, ပအီၣ်မ့ၢ်တသ့ကကဲတၢ်ဆါလီၤ. ဒီးခီဖျိလၢပအီၣ်တၢ်အီတၢ်, ပသူတၢ်အီၣ်တၢ်အီ, ပအီမူၤအီဘှီး, ပသူတၢ်သ့ၣ်တဖၣ်န့ၣ်အဃိသတးန့ၣ် ပတုၤဆူတၢ်ဟးဂီၤပူၤသ့, ဝံၤဒီးပမၤကမၣ်တၢ်စ့ၢ်ကီးသ့န့ၣ်လီၤ. တုၤမ့ၢ်နမူၤသံးနီၢ်ကီၢ်ကီၢ် နတသ့ၣ်ညါတၢ်နီတမံၤဘၣ်န့ၣ်, နဟးမံကမၣ်ဒီးပှၤသ့, နဟးမံကမၣ်ဒီးပှၤဖိပှၤမါသ့, အဝဲန့ၣ်တၢ်လၢယအဲၣ်ဒိးတဲ, တၢ်အီၣ်တၢ်အီသ့ၣ်တဖၣ်အဖီခိၣ်န့ၣ်, ပကမၤကဆှီက့ၤတၢ်အီၣ်တၢ်အီသ့ၣ်တဖၣ်, ပတၢ်အီၣ်တၢ်အီသ့ၣ်တဖၣ်န့ၣ် ကမ့ၢ်ဒၣ်ဝဲတၢ်လၢအကဆှီ, တၢ်လၢအကဆှီ, တၢ်လၢအဘၣ်ကစၢ်ယွၤအသး, ဒီးပသုတအီၣ်နါစံာ်နါစိၤ, တၢ်လၢအကကဲထီၣ်တၢ်အၢတၢ်သီလၢပတၢ်အိၣ်မူအပူၤတဂ့ၤနီၤ. လံာ်ဒၤနံးယ့လးအဆၢဒိၣ် 1 အဆၢဖိ 15, ဒီးလၢဆံဆဲၣ်နံၤအကတၢၢ်န့ၣ် အက့ၢ်အဂီၤဂ့ၤန့ၣ်, ဒီးအဖံအညၣ်ဘီၣ်န့ၣ် ကယဲၢ်ပှၤဖိသၣ်ခွါလၢအအီၣ်စီၤပၤအတၢ်အီၣ်အဝံၣ်တက့ၢ်ခဲလၢာ်လီၤ. အဝဲန့ၣ်ပကထံၣ်ဘၣ်ဝဲဒၣ် စီၤဒၤနံးယ့လး, စီၤဒၤနံးယ့လးဒီးအသကိးသ့ၣ်တဖၣ်န့ၣ် အဝဲသ့ၣ်တအီၣ်ဝဲဒၣ် စီၤပၤအတၢ်အီၣ်လၢအဝံၣ်အဘဲဘၣ်. တုၤပတဲစီၤပၤအတၢ်အီၣ်န့ၣ် ကဟဲထီၣ်ဒီးတၢ်မနုၤလဲၣ်, သံဧိၤဂာ်ဧိၤသ့ၣ်တဖၣ်ကပာ်လီၤ ခဲလၢာ်ခဲဆ့လီၤ. စီၤဒၤနံးယ့လး တသူၣ်လီသးကွံတၢ်အီၣ်အဝံၣ်အဘဲသ့ၣ်တဖၣ်ဘၣ်. မ့မ့ၢ်တခီန့ၣ် အဝဲအီၣ်ဝဲဒၣ်တၢ်မနုၤသ့ၣ်တဖၣ်, အီၣ်ဝဲတၢ်ဒီတၢ်လၣ်, ဝဲဘၣ်တၢ်မၤကွၢ် ဆံဆဲၣ်သီ, အီၣ်ဝဲတၢ်ဒီတၢ်လၣ်သ့ၣ်တဖၣ်ဒီး လၢခံကတၢၢ်န့ၣ် က့ၤပာ်ဖျါထီၣ်က့ၤသးလၢစီၤပၤမဲာ်ညါန့ၣ် အဝဲဒၣ်ပှၤထံၣ်လၢစီၤဒၤနံးယ့လးန့ၣ် အဝဲအက့ၢ်အဂီၤ အဒိၣ်တၢ်ဂ့ၤန့ၢ်ဒံးပှၤလၢအအီၣ်စီၤပၤအတၢ်အီၣ်သ့ၣ်တဖၣ် ခဲလၢာ်ခဲဆ့န့ၣ်လီၤ. အဃိသတး ပကထံၣ်ဘၣ်စီၤဒၤနံးယ့လး ဒီးအသကိးသ့ၣ်တဖၣ်နီၤ အီၣ်ဒၣ်တၢ်ဒီတၢ်လၣ်လီၤ. တအီၣ်ဝဲဒၣ်တၢ်စီၤပၤအတၢ်အီၣ်အဝံၣ်အဘဲသ့ၣ်တဖၣ်ဘၣ်. အဝဲန့ၣ်ပာ်ဖျါထီၣ်ဝဲဒၣ်လၢ အဝဲမ့ၢ်ပှၤတဂၤလၢအဟးဆှဲး, ခီပညီန့ၣ် တသူၣ်လီသးကွံ ဒီးတၢ်အီၣ်တၢ်အီလၢအလုၢ်ဒိၣ်ပှ့ၤဒိၣ်, ဒီးအဲၣ်ဒိးပာ်ဖျါထီၣ်ဝဲဒၣ်လၢ အဝဲဒၣ်ပာ်လုၢ်ပာ်ပှ့ၤလီၤ အနီၢ်ခိနီၢ်ကစၢ်မ့ၢ်နီၤ, ပာ်လုၢ်ပာ်ပှ့ၤလီၤ နီၢ်ခိနီၢ်ကစၢ်. 1 ကရံၣ်သူး အဆၢဒိၣ် 13:11 န့ၣ်, မၤသးဒ်န့ၣ်ဒီး သုအီၣ်တၢ်မ့ၢ်ဂ့ၤ, သုအီတၢ်မ့ၢ်ဂ့ၤ, ကယဲၢ်တၢ်လၢသုမၤမ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤအဂီၢ်တက့ၢ်. အဝဲအံၤမ့ၢ်ဝဲဒၣ်စီၤပီလူးအတၢ်ကတိၤတၢ်ဒီး ပှၤကရံၣ်သူးဖိသ့ၣ်တဖၣ် ဒီးပဝဲဒၣ်သ့ၣ်တဖၣ်စ့ၢ်ကီး, အခီပညီအီၣ်တၢ်မ့ၢ်ဂ့ၤ, အီတၢ်မ့ၢ်ဂ့ၤ, မၤတၢ်ခဲလၢာ်လၢယွၤအလၤကပီၤ, ပအီၣ်တၢ်အီတၢ် ပတၢ်အီၣ်တၢ်အီခဲလၢာ် မ်ကမ့ၢ်ဒၣ်ဝဲယွၤအလၤကပီၤအဂီၢ်, သုတမ့ၢ်တၢ်လၢအလုၢ်ကိလုၢ်ကပာ် တုၤဒၣ်လဲာ်ကဲထီၣ်တၢ်အၢတၢ်သီလၢပဂီၢ်တဂ့ၤနီၤ. ဒီးတၢ်အကတၢၢ်တဘီန့ၣ်နီၤ, မၤကဆှီနတၢ်ဖံးတၢ်မၤနီၤ, မၤကဆှီနတၢ်ဖံးတၢ်မၤ ယွၤကမၤတၢ်လီၤလးနီၤ. တၢ်ဖံးတၢ်မၤလၢမုၢ်မဆါတနံၤညါအံၤ, ပကထံၣ်ဘၣ်ပှၤလၢလုၢ်အီၣ်နီၢ်ခိသးသမူသ့ၣ်တဖၣ်, ပလုၢ်အီၣ်နီၢ်ခိသးသမူန့ၣ် ပလၢကျဲတဂၤတမံၤတဂၤတမျိုးလီၤနီၤ. ဘၣ်ဆၣ်ပှၤတနီၤနီၤလုၢ်အီၣ်အသးသမူန့ၣ်နီၤ, လၢတၢ်မၤသ့ၣ်တဖၣ်တနီၤနီၤန့ၣ် တကဆှီဘၣ်, တစီတဆှံဘၣ်နီၤ. ပနၢ်ဟူဘူးလၢအပူၤကွံာ်လၢ ညါခါန့ၣ် ယနၢ်ဟူဘူးနီၤ, ပှၤတနီၤနီၤန့ၣ်နီၤ မၤဖံးအီၣ်မၤအီၣ်တၢ် လုၢ်အီၣ်အသးသမူလၢတၢ်ဟးဆါလီၤအီၣ်ကွံာ်အသး, အဝဲန့ၣ်ယနၢ်ဟူဘူး, တမ့ၢ်လၢပှၤကလုာ်ဂၤအကျါဘၣ်, ပှၤကညီအကျါအိၣ်. အဃိသတးန့ၣ်နီၤ မ့ၢ်တၢ်လၢအလီၤသးတမုာ်, ဒီးမ့ၢ်တၢ်လၢအလီၤသးဘၣ်အၢလၢကစၢ်ယွၤအမဲာ်ညါန့ၣ်လီၤ. ပတၢ်ဖံးအီၣ်မၤအီၣ်န့ၣ်နီၤ ကဘၣ်မ့ၢ်တၢ်လၢအကဆှီ လၢပတၢ်ဖံးတၢ်မၤအပူၤ, သုတမ့ၢ်လၢ ဒ်သိးယတဲမုၢ်က တၢ်ဖံးတၢ်မၤလၢအတကဆှီဘၣ် လၢအလၤကပီၤတအိၣ်ဘၣ်, ဒီးလၢသုတမ့ၢ်လၢတၢ်ဟးဆါလီၤအီၣ်ကွံာ်ပသး, ဟးမၤန့ၢ်ကျိၣ်စ့လၢအလၤကပီၤတအိၣ်, တၢ်သ့ၣ်တဖၣ်န့ၣ်နီၤ ကစၢ်ယွၤတဘၣ်အသးဘၣ်. ပှၤတနီၤနီၤလုၢ်အီၣ်သးသမူလၢဟးဟုၣ်တၢ်ဘျးတၢ်, ဟးဟုၣ်အီၣ်ဘျးအီၣ်တၢ်, ဒ်န့ၣ်စ့ၢ်မ့ၢ်လၢအိၣ်, တနီၤနီၤန့ၣ် ခီဖျိလၢတၢ်တၤကျိၣ်တၤစ့, တၢ်လုၢ်အီၣ်သးသမူ, တၢ်အိၣ်ဝဲဒၣ်အကလုာ်ကလုာ်အမျိုးမျိုးန့ၣ်လီၤ. အဃိသတးန့ၣ်နီၤ ပကခံကွၢ်စီၤကွၢ်လီၤက့ၤပသးကိးဂၤဒဲး, လၢပတၢ်ဖံးတၢ်မၤအပူၤ, ဒီးတၢ်လုၢ်အီၣ်သးသမူတၢ်ဖံးတၢ်မၤအပူၤ ပတၢ်ဖံးတၢ်မၤန့ၣ် အခီပညီတီလိၤဘျၢကစီဒီဧါ, မ့တမ့ၢ်ဘၣ်န့ၣ် ကဆှီကီဧါ, ပန့ၣ် မ့ၢ်ဝဲဒၣ်တနံၤညါအံၤန့ၣ် ပ ပကသံကွၢ်လီၤက့ၤပသးန့ၣ်လီၤ. ဒီးတကးဘၣ် ကစၢ်ယွၤအဲၣ်ဒိးလၢ ပကဘၣ်မၤတၢ်မၤလၢတၢ်တီတၢ်လိၤ, ကစၢ်ယွၤမ့ၢ်ဝဲဒၣ်တၢ်တီတၢ်လိၤတၢ်စီတၢ်ဆှံအကစၢ်အဃိသတး, အဃိသတးတနံၤညါအံၤန့ၣ် ပကမၤကဆှီက့ၤပတၢ်ဖံးတၢ်မၤ, ပကမၤကဆှီက့ၤပတၢ်ဖံးတၢ်မၤ, ပကမၤကဆှီက့ၤပတၢ်ဖံးတၢ်မၤဒီးကစၢ်ယွၤကမၤတၢ်လီၤလးန့ၣ်လီၤ. တၢ်ဖံးတၢ်မၤအကျါစ့ၢ်ကီး ကစၢ်ယွၤအတၢ်မၤစ့ၢ်ကီးပာ်ဝဲဒၣ်န့ၣ်လီၤ. တၢ်လၢနမၤကစၢ်ယွၤအတၢ်မၤန့ၣ် ပိာ်ဆိဒံး, နမၤတၢ်မၤအဂၤကိးညါ, နမၤယွၤအတၢ်မၤန့ၣ် နမ့ၢ်မၤအီၤလၢတၢ်လံၣ်တၢ်လီ တၢ်တတီတလိၤမး အန့ၣ်တၢ်ဆိၣ်ဂ့ၤကဘၣ်ပှၤတဘျီဃီလီၤ. အဃိသတးန့ၣ် ပှၤတနီၤနီၤန့ၣ်နီၤ ယနၢ်ဟူဘူးအိၣ်, သရၣ်တနီၤနီၤ မၤကစၢ်ယွၤအတၢ်မၤလၢတၢ်လံၣ်တၢ်လီအိၣ်, တနီၤနီၤန့ၣ် အဝဲသ့ၣ် အဃ့ဝဲတၢ်မၤဘူၣ် လၢတၢ်အိၣ်ဖှိၣ်အဂီၢ်လီၤ. ဒီးဘၣ်ဆၣ်တၢ်မၤဘူၣ်တုၤအီၤန့ၣ် တထၢနုာ်ဆူတၢ်အိၣ်ဖှိၣ်ဘၣ် ဟံးလၢအနီၢ်ကစၢ်, အန့ၣ်နီၤ အန့ၣ်ယနၢ်ဟူဘူးအအိၣ်, ဘၣ်ဆၣ်ယတတဲဘၣ်နီၤ, အဝဲန့ၣ်မ့ၢ်ဝဲဒၣ်တၢ်မၤတခါလၢ အတတီတလိၤဘၣ်လၢကစၢ်ယွၤအခီၣ်ထံးမဲာ်ညါ, အဃိသတးလၢတၢ်မၤကစၢ်ယွၤအတၢ်ဖံးတၢ်မၤပူၤစ့ၢ်ကီး ပကဘၣ်ပာ်သူၣ်ပာ်သးလီၤ. ပမၤအီၤလၢတၢ်သးကဆှီ, တၢ်ကဆှီကစီဒီဧါ. 1 ၡမူၤအ့လး 15 အပူၤန့ၣ် ပကထံၣ်ဘၣ်ဝဲဒၣ် စီၤစီလူးန့ၣ် ကစၢ်ယွၤမၢအလဲၤဒုးဝဲဒၣ်ပှၤဟ့မလးဖိသ့ၣ်တဖၣ်, ဒီးဒုးဝဲမ့ၢ်န့ၣ်န့ၣ် တၢ်ဖိတၢ်လံၤဆၣ်ဖိကီၢ်ဖိန့ၣ် ကစၢ်ယွၤမၢလိာ်အီၤလၢဝဲလၢ တဘၣ်ဟံးဘၣ်, တဘၣ်ဟဲက့ၤစိာ်ဘၣ်. ဘၣ်ဆၣ် စီၤစီလူးတုၤအဒုးမၤန့ၢ်ဝဲဒီး ပှၤဟ့မလးဖိသ့ၣ်တဖၣ်ဒီး တဒိကနၣ်ကစၢ်ယွၤကလုၢ်ဘၣ်ဒီး ဟဲက့ၤစိာ်ဝဲဒၣ် ပှၤဟ့မလးဖိ အစီၤပၤစီၤအကၣ်ဒီးဆၣ်ဖိကီၢ်ဖိလၢအဂ့ၤလၢအဘီၣ်, ကွၢ်ဝဲဒၣ်အတၢ်ဂ့ၤအဃိသတးဘီၣ်အဃိသတး သးလီသးကွံဝဲဒီးဟဲက့ၤစိာ်ဝဲ, တၢ်အံၤန့ၣ်တဘၣ်ကစၢ်ယွၤ, ဒီးယွၤညိကွံာ်အီၤလၢစီၤပၤလီၤ. 1 ၡမူၤအ့လး 15:23 အကတၢၢ်ဖဲန့ၣ်, မ့ၢ်နညိကွံာ်ယွၤအကလုၢ်ကထါဒီး ယွၤညိကွံာ်နၤလၢစီၤပၤအလီၢ်လီၤ. အဃိသတး တၢ်ဖံးတၢ်မၤတခါဂ့ၤတခါဂ့ၤန့ၣ် ပကဘၣ်မၤအီၤဒ်ကစၢ်ယွၤတဲဘၣ်ပှၤအသိး, ဒ်ပှၤတဲဘၣ်ပှၤအသိး, ပသုတမၤအီၤပိာ်ပိာ်သးသးလၢ သုတဘၣ် သုတမ့ၢ်တၢ်လၢအဘၣ်ကစၢ်ယွၤအသးတဂ့ၤ, ပကမၤအီၤလိၤလိၤတီတီဘျၢဘျၢ, ဒ်စီၤစီလူး အဝဲဒၣ် သူၣ်လီသးကွံတၢ်, ဒ်ကစၢ်ယွၤတဲအသိးတမၤဝဲဘၣ်ဒီး ဘၣ်တၢ်ညိကွံာ်အီၤန့ၣ်လီၤ. 1 တံၤမသ့း အဆၢဒိၣ် 4 အဆၢဖိ 11, 12 န့ၣ်နီၤ, မ့မ့ၢ်နဲဒၣ်အံၤ မ်နသုတဒုးမၤတရီတပါနၤလၢနသးစၢ်အဃိလၢပှၤနီတဂၤတဂ့ၤ, မ့မ့ၢ်မ်နကဲလၢတၢ်အဒိအတဲာ်, လၢပှၤစူၢ်က့ၤနာ်က့ၤတၢ်အမဲာ်ညါ, လၢတၢ်ကတိၤ, လၢတၢ်ဖံးတၢ်မၤ, လၢတၢ်အဲၣ်တၢ်ကွံ, လၢတၢ်စူၢ်တၢ်နာ်, လၢတၢ်စီဆှံအပူၤတက့ၢ်. ဒီးဖဲအံၤန့ၣ်နီၤ စီၤပီလူးတဲဘၣ်ပဝဲပှၤ စီၤတံၤမသ့းနီၤ, ဒီးတဲဘၣ်စ့ၢ်ကီးပဝဲကိးဂၤဒဲးလၢမုၢ်မဆါတနံၤညါအံၤ ပကကဲထီၣ်တၢ်အဒိအတဲာ် လၢတၢ်ကတိၤ တၢ်ဖံးတၢ်မၤ တၢ်အဲၣ်တၢ်ကွံ တၢ်ခဲလၢာ်ခဲဆ့အပူၤ ပကကဲလၢတၢ်ဒိတဲာ်လၢအဂ့ၤနီၤ. အဝဲအံၤမ့ၢ်ဝဲဒၣ်စီၤပီလူး တၢ်ဒုးသ့ၣ်နီၣ်ထီၣ်စ့ၢ်ကီးပဝဲဒၣ်သ့ၣ်တဖၣ်န့ၣ်လီၤ. တၢ်ကတိၤလၢခံန့ၣ် ယအဲၣ်ဒိးတဲဒ်လီၤနီၤ, တနံၤညါအံၤ ပကခံကွၢ်စီကွၢ်လီၤက့ၤပသး ယနီၢ်ကစၢ်ဒၣ်ယဲ ယခံကွၢ်စီကွၢ်လီၤက့ၤယသး, ယတဲဒ်လဲၣ်န့ၣ် ယဘါထုကဖၣ်ပသံစးထီၣ်လၢလါ February 1 သီတုၤလၢခဲအံၤ, ဘၣ်မနုၤဃိသတး သုးမီၤစိရိၤတဖုန့ၣ် တဆီတလဲကွံာ်အသူၣ်အသးလဲၣ်နီၤ. ဒီးယတဲဒ်လီၤ တၢ်အံၤဒုး တၢ်ကလိၤတခါခါလီၤနီၤ. ပကဘၣ်မၤကဆှီလီၤက့ၤပသးနီၤ, ပဘၣ်ပာ်စီဆှံလီၤက့ၤပသး ဘၣ်မနုၤအဃိဒီး တၢ်ကလိၤလီၤန့ၣ် တနံၤတနံၤန့ၣ် ပဆိၣ်ဘၣ်အီၤ ပတဲဘၣ်အီၤ, တဲအၢတဲသီဘၣ်အီၤ, ဒီးပဘါတၢ်လၢအဂီၢ်ဂီၢ်လီၤ, ပဘါလီၤ, ပကတိၤအၢဘၣ်အီၤလီၤ. အဃိသတးန့ၣ်နီၤ အဝဲအံၤ မ့ၢ်တၢ်လၢအတကဆှီဘၣ်, ဒီးကဘၣ် တၢ်ဘၣ်ကစၢ်ယွၤအသးဒ်လဲၣ် ဒ်ပတနၢ်ပၢၢ်ဘၣ်. အဃိသတးတနံၤညါအံၤန့ၣ်နီၤ မ့ၢ်ဝဲဒၣ် တၢ်သံကွၢ်လၢပဂီၢ်နီၤ, ပကမၤကဆှီက့ၤနသး, ကစၢ်ယွၤကမၤတၢ်လီၤလးနီၤ, ပမ့ၢ်ထိၣ်ကစၢ်လီၤက့ၤပသး, ပီၢ်ယၢ်လီၤက့ၤပသး, ဒီးမၤကဆှီက့ၤပသး, ဒ်စီၤယိၤၡူစံးဘၣ်ပှၤဂီၢ်မုၢ်အသိးန့ၣ် ကစၢ်ယွၤစံးဘၣ်စ့ၢ်ကီးပဝဲနၤယၤလၢမုၢ်မဆါတနံၤညါအံၤ, ဒ်သိးဒီးကစၢ်ယွၤကမၤတၢ်လီၤလးလၢပကျါကသ့န့ၣ်နီၤ, တၢန့ၣ် မၤကဆှီက့ၤပတၢ်ပာ်သူၣ်ပာ်သး, ခံန့ၣ် မၤကဆှီက့ၤပတၢ်ဆိကမိၣ်ဆိကမး, သၢန့ၣ် မၤကဆှီက့ၤပတၢ်စံးတၢ်ကတိၤ, မၤကဆှီက့ၤပတၢ်အီၣ်တၢ်အီ, ဒီးမၤကဆှီက့ၤပတၢ်ဖံးတၢ်မၤ, ဒီးတၢ်ခဲလၢာ်ခဲဆ့န့ၣ် ကစၢ်ယွၤကမၤတၢ်လၢပဂီၢ်လၢအဆၢကတီၢ်န့ၣ်လီၤ. မ်ယွၤဆိၣ်ဂ့ၤဘၣ်ကလုၢ်ကထါဒီးဆိၣ်ဂ့ၤဘၣ်ယွၤအပှၤဂီၢ်မုၢ်ကိးဂၤဒဲးတက့ၢ်. တၢ်ဘျုး